တနံၤညါအံၤန့ၣ် ယဖိမုၣ်သ့ၣ်တဖၣ်န့ၣ် ကဟဲက့ၤလၢကၠိ န့ၣ်အမိၢ်န့ၣ် ဆဲးအဖိတဲဒၣ်အိၣ်ခိးလီၤခိၣ် မ့ၢ်ဒိးန့ၢ်အတၢ်ဂီၤမး, ဘၣ်မနုၤဃိလဲၣ်န့ၣ် လၢကၠိန့ၣ် အဝဲကိးဝဲဒၣ်အမိၢ် သရၣ်မုၣ်ကိးအမိၢ်လၢ မၢလဲၤဟံးဝဲဒၣ်တၢ်ဟ့ၣ်လၢ ဖိသၢဂၤအဂီၢ်မးလၢတီဖုၣ်ကၠိန့ၣ်, အဃိသတးန့ၣ် ခိးကွၢ် ခိးကွၢ်ကန့ၢ်ဘၣ်တၢ်ဟ့ၣ်မနုၤသ့ၣ်တဖၣ်လဲၣ်နီၤ, ယကဲအဝဲသ့ၣ်ဒီး နမ့ၢ်ထံၣ်ဝဲဒီး ဆိကမိၣ် အကဲဝဲ အသူၣ်ကပိၢ်သးကဝးမးနီၤ, သူၣ်ကပိၢ်သးဝး အဝဲမ့ၢ်အခရံာ်အိၣ်ဖျဲၣ်တၢ်ဟ့ၣ်လၢကၠိဟ့ၣ်အီၤနီၤ, ကၠိဟ့ၣ်အီၤ အပူၤကွံာ်န့ၢ်နၤန့ၢ်ဝဲယနီၤ, နာ်က့ တနံၣ်ညါအံၤန့ၣ် ကန့ၢ်တၢ်မနုၤလဲၣ်, ပခိးကွၢ်စၢ်ဝဲ ဖိလၢဟဲက့ၤကၠိလံဖိသဒါ, နံၤညါဒ့လိာ်တၢ်အီၤ, ယတၢ်ပ့ၤနီၣ်လၢကၠိ, န့ၣ်သကိး ဟ့ၣ်ယၤန့ၣ်လၢ Christmas, နသကိးဟ့ၣ်နၤမံၤယါလဲၣ်နသကိး, တၢ်ခါန့ၣ် ယသကိးန့ၣ် ယသကိးအမံၤလၢ Quinn န့ၣ်, Quinn, ကလီၤဝါမ့မ့ၢ်အဝဲ ကီၢ်ပလံၤမုၣ်မး, အပှ့ၤဝဲ ဃုခါ န့ၣ်လၢပှၤပိာ်မုၣ်လၢ ပ class ပူၤ, ဘၣ်တၢ်တခါန့ၣ် အကယၢၢ်ဘၣ် ဘၣ်ပှ့ၤလၢအကစၢ်က့လီၤ, ကစၢ်က့လီၤ, ဘၣ်ပှ့ၤန့ၣ် ပှၤပိာ်ခွါလၢသကၢ်လီၤ, ပိာ်မုၣ်အဟ့ၣ်ဝဲလၢ တၢ်ဂီၤ, တၢ်ဖးပတ့တၢ်တခါ, နဲၣ်ပၠးဘၣ်, တ့လၢကၠိန့ၣ်, နဲၣ်ပၠးဘၣ်ဒီး တၢ်ဟ့ၣ်ခရံာ်အိၣ်ဖျဲၣ်တၢ်ဟ့ၣ်ဆူ ယွၤတၢ်ဟ့ၣ်လၤကပီၤ, ယွၤတၢ်ဟ့ၣ်လၤကပီၤ, ကဲ ဟံးဝံၤဘျီက့ၤဃီန့ၣ်နီၤ, Merry Christmas, Thank you, ခရံာ်အိၣ်ဖျဲၣ်တၢ်ဟ့ၣ်စ့ဆူ ယွၤတၢ်ဟ့ၣ်လၤကပီၤက့ၤ, ယွၤတၢ်ဟ့ၣ်လၤကပီၤရၤလ့ဝံၤ ခရံာ်အိၣ်ဖျဲၣ်တၢ်ဟ့ၣ်ဆူ ယွၤတၢ်ဟ့ၣ်ဖျိးစိ Merry Christmas, တၢ်ခုဧါ, န့ၣ်လၢကၠိနီၤ ကၠိဟ့ၣ်ဝဲနီၤ, ခရံာ်အိၣ်ဖျဲၣ်တၢ်ဟ့ၣ်စ့ဆူ ယွၤတၢ်ဟ့ၣ်လၢပှဲၤ, ပတံၢ်လၢခါအံၤ It's just for idea. ဖိဆဲးနဒါန့ၢ်ခံဘိ, ဖိလီနဒါန့ၢ်ခံဘိညါနီၤ, ဝဲဒီးဘိဘိဖးဒိၣ်ကံဒီးအံၤ, မ့ၢ်စံးဘျုးသရၣ်, နဒါန့ၢ်မနုၤ, Shoes. Oh, yeah, shoe ခိၣ်. But I don't. Oh, that's why she. ယသရၣ်မုၣ် အဃိသတးန့ၣ် မၢယထုးထီၣ်ယခီၣ်ဖံးဝဲန့ၣ်. Yeah, she did. မ့ၢ်. အဃိသတးန့ၣ် အကးနၤနခီၣ်ဖံးစဲးန့ၣ်. မ့ၢ်. ယတသ့ၣ်ညါဘၣ်ဒီး. ယ ဖိဆံးထါန့ၣ် ပသ့ၣ်ကဲနၤလၢမၤ. Please be Pokemon cards. Please be Pokemon cards. What if I buy it? Pokemon cards. တခါကဲလၢ နသ့ၣ်ညါမ့ၢ်ယၤ ပကဲလၢပှဲၤခးခါန့ၣ်န့ၣ်, ယဲဒၣ်မ့ၢ်ကဲလၢခး, မ့တမ့ၢ်ဘၣ်မး, လၢလၢလၢ ဆ့ကၤ ဆ့ကၤ ကကွဲး, အီၣ်လီၤရၤသီတဘိလံ. I can share with you, but it depends on what type of Pokemon. ယဖိဒါ ဖီဖံ, န့ၢ်ဆ့ကၤခံဘ့ၣ်လံနီၤ. မ့ၢ်ဧါ. Wait, I think it is. ဆဲးလၢပ Pokemon binder အကဲနမ့ၢ်ပနုာ်ခးဆိန့ၣ်လၢ. No, I didn't wish for that. I only wish for Pokemon. Oh, but you asked for Pokemon, so she probably knew that. ကဲနဘ့ၣ်လီၤတၢ်ဝဲဒၣ်ထံၣ်ဒဲ Oh, I think this is a different series. Imagine if you explained it. ပှၤကိးယၤလၢကၠိန့ၣ် ယမၤတၢ်နီၤ, ဘၣ်လၢ ယဘၣ် အကဲ Pokemon binder လၢပနုာ်ခးလၢ Oh, socks. And a shirt. အကွၢ်ဆ့ကၤစဲး, ဆ့ကၤစဲးလီၤ. လၢန့ၣ်န့ၣ် ဆ့ကၤကလဲၤလၢသီ ယဖိဖိလီၤန့ၣ် ဆ့ကၤကလဲၤ ပှၤဟဲဒီးခူဖျိမးဒီး အဟီဒၣ်ကျါ. I got last place. Look how thick they are. You're so lucky. အဟ့ၣ်ဝဲပှၤကိးဂၤလီၤ. အဟ့ၣ်ဝဲလၢဒ်သိး, ပှၤကညီဒ်သိး, လၢဟဲလၢ United ဒ်သိး, သ့ၣ်ညါ. Oh, these are the original version. မ့ၢ်ဒၣ်အကၢပှၤကညီ အဝဲ I wonder what this is. ဘၣ်လွံၢ်ဂ့ၤဒၣ်, ဘျီဝဲတဘ့ၣ်လီၤမး ဟ့ၣ်ထီၣ်ဝဲလၢန့ၣ်တဘ့ၣ်ဂ့ၤ, ယကဲလၢ အမုာ်ညါ, ညၣ်ကပုာ်, What's modeling clay? I asked for air dry clay, but she gave me this. နန့ၢ်အီၤလၢလံာ်တဘ့ၣ်ဖိ, ပဆိတၢ်ဂီၤ, That's what I got. Mama, can you give me that scissor over there? ယဖိမုၣ် အဝဲရၤလီၤပသ့ဒီး တၢ်တၢ်ဒ်လဲၣ်နီတဘျီ, အဃိသတးန့ၣ် ယတဲသုလၢယသးခုလၢသုဂီၢ်. Bro, this is such a big step. တၢ်ဖိကမၤခန့ၣ် ယဲၢ်ဆံ, ဒီးအဝဲကဲဝဲပၠးန့ၣ်, ဘ့ၣ်ယဲၢ်ဆံညါ, နမ့ၢ်ပှ့ၤလၢာ်ဘျုးဘၣ်န့ၣ်. It's coloring books and sketchbooks. အကဘၣ်စွဲဒၣ်လၢအပူၤ, မ့ၢ်အီၤ, မ့ၢ်, ဆံဆးလံ ကဲယဖိဒါဖျီထီၣ်ခီဖျိလံ. ခီဖျိခိၣ်ဂ့ၤတဟီဒီး, ဖိဖိလိကဒိးထီၣ်, ဖိဖိလိကဝီလီၤဒီးသီတခါလီၤ. ဟ့ၣ်တဲသ့ဒီဒူၣ်နီၤ, တၢ်သရၣ်မုၣ်ဟ့ၣ်ဝဲမ့ၢ်ကၠိတၢ်ရဲၣ်တၢ်ကျဲၤ, Uno cards, I asked for them. အကဲမနုၤလီၤ, အကဲ ပှၤဂဲၤ game တခါ, မ့ၢ်ဧါ, ပှၤဃးအီၤမးဒီး မ့ၢ်တခါကဲဝဲဒၣ်, တခါကဲဝဲဒၣ်လၢနပၢနုာ်, အဝဲ, တၢ်ကၠီလံဖိလီၤ, တက့ၤထီၣ်တၢ်လၢ, ပဒဲအမဃ့ထီၣ်ပဒဲ, ကဲလံာ်ခါန့ၣ်, Oh, this is air dry clay. ဒီးဖိဒါန့ၣ်မး, တၢ်ခါန့ၣ်မနုၤလီၤ, တၢ်ခါမနုၤလဲၣ်, တၢ်ခါကဲ, အဝဲခွဲး, ဝဲခွဲးခိၣ်ဖျီလၢနီၤ, န့ၣ်ဘၣ်နီၤ တၢ်ခါန့ၣ် တၢ်ခါဒီးအကလးလွဲၢ်မး, အလွဲၢ်, ပၢ်လၢလွဲၢ်, တၢ်န့ၣ်နဆွဲဒၣ်ကဆါ, တလိၣ်ပှဲၤ, တၢ်ခါတမ့ၢ်ပှၤဆွဲဒၣ်ဘၣ်, အကလးပှၤဆွဲဒၣ် ပှၤပှၤဆှၢတၢ်မၤန့ၣ်. Probably couldn't get it. အဝဲသရၣ်မုၣ်မ့ၢ်ထံၣ်လၢ YouTube ပူၤန့ၣ် သရၣ်မုၣ်တသးခု. လၢညါလဲၤလၢ Walmart အဲၣ်ဒိးပှ့ၤဒၣ်န့ၣ် ဘၣ်မနုၤ. အကဲ $80. Harry Potter အဲၣ်လီၤကီဝဲဒီး ယဖိဆံးသး အန့ၣ်ဝဲလၢခါ လၢပှၤလၢညါကလံ ယတပှ့ၤန့ၢ်အီၤဘၣ်. တၢ်တစိၢ်န့ၣ် အိၣ်ပှဲၤဘ့ၣ်လဲၣ်လၢညါ နကွၢ် နွံဘ့ၣ်ညါ နွံဘ့ၣ်န့ၣ် နွံဘ့ၣ်န့ၣ် 80 ညါ. အဟ့ၣ်လီၤပှၤလံာ်ပှၤတပကွဲးလီၤ. 80 မနုၤညါနီၤ. အိၣ်ညါန့ၣ် ဖဲန့ၣ်ခါနမ့ၢ်ပှ့ၤဒ် အဃိသတးန့ၣ် တၢ်ဟ့ၣ်လၢကၠိ ဖးကလီကလီ နဖးဘၣ်ဝံၤအိၣ်ပှဲၤဘ့ၣ် ဟ့ၣ်န့ၢ်ဝဲဒီး Percy Jackson. ဘၣ်မဲာ်အူ အဂ့ၤညါအမုာ်ညါ. ယဖိဒါန့ၢ်ဝဲခွဲးတၢ်ဝဲဃဲဃဲလံဒီးအံၤ ဖိဒါတတဲတပိာ်ဝဲဒၣ်ဝဲဖးကျၢ ခွဲးတၢ်ဝဲဃဲဃဲ, တၢ်ခွဲးကဲမုၢ်ဂၤနဲၣ်ပၠးနၤလဲၣ်, နခွဲးဘၣ်, မုၢ်ဂၤနဲၣ်နၤလဲၣ်, မိၢ်မိၢ်နဲၣ်နၤန့ၣ်, မိၢ်မိၢ်မုၢ်ဂၤနဲၣ်အီၤလီၤ, ဖံဖံနဲၣ်အီၤ, ကနၣ်ဒီးဖိဒါခွဲးတၢ်, အဒ်နကခွဲးတၢ်မလဲၣ် နတၢ်အိၣ်တဘျုးခါညါဒီး, ဖိဒါ နဘၣ်ကွၢ်လိန့ၣ်, ခံဘိညါ, မ့ၢ်ခွဲးတၢ်ထးခံဘိန့ၣ် နဘၣ်ကွၢ်လိန့ၣ်ဖံ, ခွဲးပၠးဝဲ, မ်ယသုတၢ်ခးလၢကၠိဘီန့ၣ် ယဟ့ၣ်နၤန့ၣ် ကစၢ်တ့ဝဲလီၤ, လၢကၠိန့ၣ် အကစၢ်မၤဝဲလီၤ, ယဖိသဒါဟးဟ့ၣ်ယၤဒၣ်, တ့ဂ့ၤမး, ကွဲးလီၤဝဲဒၣ်နလီၤ ယဖးဒၢဘၣ်ဒီးယဲဒၣ် Mom and Dad for plus so ကွဲးလီၤဝဲ, လၢတၢ်တခါအံၤဟီက့ၤမတၤလီၤ, ခီပၤဟီဒီးအိၣ်ဝဲဒၣ် Christmas tree တခိၣ်, လၢအဖီခိၣ်န့ၣ်အိၣ်ဒီးဆါတဖျၢၣ်, ဆါတဖျၢၣ်အံၤလၢလဲၤနဲၣ်ပၠးဝဲဒၣ်ပှၤမၤကိၣ် ကျဲ, ဝဲရၣ်ဒီးဖိဒါတ့တၢ်သ့ညါ, ဘျီကွဲးလီၤဝဲဒၣ် အမုၢ် နံၤမုၢ်သီ, သရၣ်မုၣ်နဲၣ်နၤဖးဒီးဖိဒါ, မ့ၢ် သရၣ်မုၣ်နဲၣ်, ဝဲဘၣ်မၤယဲကိးဂၤလီၤ, လၢအဲၣ်ညါဒီး, December 18 သီ 2022, ကနၤညါဖိဒါ thank you တၢ်ဘျုးနီၤဖိဒါနီၤ, ဒီးယဖိဒါတၢ်ဂီၤတဘ့ၣ်လီၤအဲၣ်သ့ဒီး, ဟီၣ်ခိၣ်တဘ့ၣ်ချၢဃံန့ၣ် အိၣ်ဝဲယဖိဒါတဂၤ, ဟီၣ်ခိၣ်တဘ့ၣ် လၢလါပူၤမးဒီး, အီ မ့ၢ်ဧါ. ပန့ၢ်ဘၣ် Krio flag တၢ်ဟ့ၣ်လၢကၠိဘီဒီး ပသးဖှံတံၢ်, ဘၣ်ပစံးဘျုးကၠိဘီဒီး သရၣ်မုၣ်ဘီဒီး ကစၢ်ယွၤပစံးဘျုးဘၣ် ကစၢ်ယွၤအါလီၤကတၢၢ်. ပန့ၢ်ဘၣ်တၢ်ဟ့ၣ်န့ၣ် ယသးခုတံၢ်, ဘီဒီးပစံးဘျုးကစၢ်ယွၤဘီ သရၣ်မုၣ်ကျါန့ၣ်လၢ အဟံးန့ၢ်ပှၤတၢ်ဟ့ၣ်ကျါအံၤ ယသးခုလၢယန့ၢ်ဘၣ်တၢ်ဆၢက့ ဘီပစံးဘျုးလၢသရၣ်မုၣ်ဘီ ကစၢ်ယွၤ လၢအဟ့ၣ်ပှၤတၢ်ဆၢ. We're very thankful to God, the school, and our teacher for getting us these things, and we're very happy that we got them for a Christmas gift, and we're very thankful. I'm very thankful for the teachers who got these presents for us, and I'm very thankful for God. I'm really happy that I got these things, and I'm really thankful for the teachers who got me this, and I'm thankful for God for blessing me. Merry Christmas to you all.